ဂီၤလၢအဂ့ၤ, ပဝဲတနီၤဂီၤဒုးကမ့ၢ်ဂီၤလၢအဂ့ၤ, ပဝဲတနီၤဂီၤဒုးကမ့ၢ်မုၢ်ဆါခီ, ဒီးပဝဲတနီၤဂီၤဒုး နၤခီစ့ၢ်ကီးလီၤ. ဆၢဂ့ၤဆၢဝါလိာ်သး နံၣ်သီလါသီခဲစိာ်န့ၣ် ပဝဲကိးဒံနီၢ်ဂၤဒဲးလၢ ယွၤအတၢ်ဆိၣ်ဂ့ၤလီၤလး လၢအလၢာ်တန့ၢ်ကတၢၢ်တသ့န့ၣ် မ့ၢ်ဒၣ်ပတၢ်ဆၢဂ့ၤဆၢဝါလိာ်သးလီၤ. ယဲယနီၢ်ကစၢ်ဒၢးစ့ၢ်ကီး စံးဘျုးဘၣ်ကစၢ်ယွၤအဘျုးအဖှိၣ်လီၤ. မ့ၢ်ဒၣ်လၢတၢ်တမုၢ်လၢ်အပူၤလီၤ. န့ၢ်ဘၣ်တၢ်ဆိၣ်ဂ့ၤဖးဒိၣ်တမံၤအံၤန့ၣ် အအံၤန့ၣ်မ့ၢ်ဒၣ်ယွၤအတၢ်ကတဲာ်ကတီၤ, ဒီးစံးဘျုးဘၣ်စ့ၢ်ကီးခိၣ်နၢ်သရၣ်ဒိၣ်သ့ၣ်တဖၣ် လၢအဟ့ၣ်ယၤ တၢ်ခွဲးတၢ်ယာ် လၢမုၢ်ဂီၤဒီးနၣ်ရံၣ်အံၤ လၢတၢ်မၤလိသကိးယွၤကလုၢ်ကထါ လၢနံၣ်သီလါသီအပူၤစ့ၢ်ကီးန့ၣ်လီၤ. ဒ်ပပှၤပလီၢ်ဆ့ၣ်နီၤတဲတ့ၢ်လံအသိးလီၤ. ထါ ယွၤကလုၢ်ကထါ လၢယအဲၣ်ဒိးမၤလိလၢမုၢ်ဂီၤဒီးနၣ်ရံၣ်အံၤဒုး ဝံယၡါယၤ 41 အဆၢဖိ 8 တုၤ 20 လီၤ. ထီတစဲးလီၤ. ဘၣ်ဆၣ်သနာ်က့ ဖဲပကွၢ်ကဒါက့ၤလၢတၢ်ရဲၣ်တၢ်ကျဲၤတဘျီအံၤန့ၣ် ပဝဲတနီၤဒုးအိၣ်လၢသရိာ်ပူၤ, ဒီးပဝဲတနီၤဒုးအိၣ်လၢကလံၤကျါ လၢပကစၢ်ဟံၣ်ဃီအဃိန့ၣ် တနီၤဒုးဟဲစိာ်လံာ်စီဆှံ, ဒီးပဝဲတနီၤအိၣ်လၢကလံၤကျါ သ့ၣ်တဖၣ်စ့ၢ်ကီးမ့ၢ်လၢအိၣ်လၢအကစၢ်ဟံၣ်ဃီအဃိန့ၣ်, လၢတၢ်မၤလိယွၤကလုၢ်ကထါအဂီၢ်န့ၣ် အိးထီၣ်သကိး ဟံးတ့ၢ်ယွၤကလုၢ်ကထါ, ဒီးသးအိၣ်မၤလိယွၤကလုၢ်ကထါလၢ မုၢ်ဂီၤဒီးနၣ်ရံၣ်အံၤ ခီဖျိလၢ လံာ်ယၡါယၤအဆၢဒိၣ် 41 8 တုၤ 20 န့ၣ်လီၤ. တချုးလၢပမၤလိစးထီၣ်လၢအဆၢဖိ 8 န့ၣ် အဆိကတၢၢ်ပမ့ၢ်ကွၢ် ဝံယၡါယၤ 1 တုၤ 7 န့ၣ်, ပမ့ၢ်ကွၢ်အဆၢဖိ 1 န့ၣ် လံာ်ယၡါယၤစးထီၣ်လၢ ကီၢ်သ့ၣ်ဧၢ, ကီၢ်သ့ၣ်ဧၢ, ဒီးပှၤကူၣ်ဘၣ်ကူၣ်သ့လၢထံကလုာ်ယွၤကထါတနီၤနီၤတဲဝဲဒၣ်ဒုး ယွၤအတၢ်ကွဲမုာ်ကီၢ်သ့ၣ်တဖၣ် လၢတၢ်စံၣ်ညီၣ်အဂီၢ်, ကစံၣ်ညီၣ်အဂီၢ် ယွၤအတၢ်ကွဲမုာ်န့ၣ်လီၤ. ပမ့ၢ်ဖးန့ၣ် ကီၢ်သ့ၣ်ဧၢ, အိၣ်ဘှီၣ်ကလာ်လၢယမဲာ်ညါတက့ၢ်. ဒီးမ်ပှၤကလုာ်တဖၣ် ဒုးဆူၣ်ထီၣ်အဂံၢ်အဘါတက့ၢ်. မ်အသူၣ်ဘူၣ်အသး တုၤနုာ်တစု, မ်အကတိၤတၢ်တက့ၢ်. မ်ပသု ဘူၣ်သကိးပသးဆူတၢ်စံၣ်ညီၣ်ကွီၢ်န့ၣ်တက့ၢ်. ယွၤအတၢ်ကွဲမုာ်ကီၢ်သ့ၣ်တဖၣ် လၢ တၢ်စံၣ်ညီၣ်အဂီၢ်န့ၣ်လီၤ. ဖဲန့ၣ်န့ၣ် ပမ့ၢ်ဆၢဖးကွံာ်အတီတစဲးန့ၣ် အဆၢဖိ 2 န့ၣ်တဲဝဲဒၣ်, မ့ၢ်မတၤထိၣ်ဂၢၢ်ထၢၣ် ပှၤလၢမုၢ်ထီၣ်တခီတဂၤလဲၣ်. ဖဲယၡါယၤတဲဝဲဒၣ် မုၢ်ထီၣ်တခီ မ့ၢ်မတၤလဲၣ်, မ့ၢ်မတၤလဲၣ်. ဒီးအဆိကတၢၢ်န့ၣ် ကီၢ်သ့ၣ်တဖၣ်န့ၣ် ကီၢ်မတၤသ့ၣ်တဖၣ်လဲၣ်. ဒီးပှၤကူၣ်ဘၣ်ကူၣ်သ့လၢထံကလုာ်ယွၤကထါတဲဝဲဒၣ် ကီၢ်လၢအအိၣ်လၢ Mediterranean ပီၣ်လဲၣ်တကပၤ, ဒီးကီၢ်လၢမုၢ်ထီၣ်န့ၣ် ကမ့ၢ်မတၤလဲၣ်. ဒီးတဲဝဲဒၣ် ပၢ်ဆါ ပၢ်ရၤအကီၢ်လၢအမ့ၢ် စီၤပၤကိရ့ၣ်, ခီဖျိန့ၣ် အဝဲကအဂံၢ်ကဆူၣ်ထီၣ်, အဂံၢ်ကဆူၣ်ထီၣ်တဘျီဃီ ဖဲန့ၣ် ပမ့ၢ်တဲန့ၣ် ပမ့ၢ်ဆၢဖးက့ၤ 3 တုၤ 7 န့ၣ် အဂံၢ်ဆူၣ်ထီၣ်တဘျီဃီန့ၣ် လၢတၢ်ဒုးတၢ်ယၤအဂီၢ်, လၢတၢ်မၤနၢၤက့ၤတၢ်အဂီၢ်လီၤ. ဖဲန့ၣ်ကီၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီန့ၣ်, တၢ်ဘၣ်ယိၣ်ဘၣ်ဘီဒီးကီၢ်ဖိသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး, ပာ်ဖှိၣ်ထီၣ်အသး လၢကတြီဆၢက့ၤအဂီၢ်န့ၣ်လီၤ. ဘၣ်ဆၣ်သနာ်က့လၢတၢ်ပာ်ဖှိၣ်ထီၣ်အသးန့ၣ် တဲဝဲဒၣ်ကီၢ်သ့ၣ်တဖၣ်န့ၣ် ကဘၣ်ဟဲဆူယွၤအအိၣ်န့ၣ် တဟဲဘၣ်. အဝဲသ့ၣ်မၤဆူၣ်ထီၣ်က့ၤ ခီဖျိန့ၣ် အတၢ်ဘူၣ်တၢ်ဘါ တၢ်ဂီၤတၢ်ဖီၣ်သ့ၣ်တဖၣ်, တၢ်ဂီၤတၢ်ဖီၣ်သ့ၣ်တဖၣ်, ဒီးဃုက့ၤကျဲလၢ ခီဖျိန့ၣ် တၢ်ဂီၤတၢ်ဖီၣ်အကျဲစ့ၢ်ကီးလီၤ. အခဲအံၤ ဝဲပထံကီၢ်လၢပမ့ၢ်ကွၢ်တၢ်အိၣ်သး ဖျါထီၣ်ဒ်သိး ဒ်န့ၣ်လီၤ. ပမ့ၢ်အိၣ်လၢလၢၢ်ဒိၣ်, ပှၤတဲပှၤမျိုးမျိုးလီၤ. ဘၣ်မနုၤအဃိသုအိၣ်လၢၢ်ဒိၣ်လဲၣ်. တယံာ်ဘၣ်ဒီးတၢ်ကဆူၣ်ထီၣ် သုအိၣ်တသ့လၢၤဘၣ်. အိၣ်ထဲတၢ်လီၤပျံၤလီၤဖုးလီၤ. တၢ်မ့ၢ်သီၣ်သဲထီၣ်တစဲးန့ၣ် ပှၤဆၢဖိလံ သုတၢ်အိၣ်သးဒ်လဲၣ်. အခီပညီန့ၣ် အိၣ်ထဲတၢ်ဆူၣ်ထီၣ်လီၤ. တၢ်ဆူၣ်ထီၣ်သနာ်က့န့ၣ် လၢတၢ်ဆူၣ်ထီၣ်တခါအံၤအဂီၢ်န့ၣ် ပလဲၤခီဖျိကသ့အဂီၢ်န့ၣ် အိၣ်ဒၣ်ပှၤခံဖုလီၤ. တနီၤနီၤဟးနာ်ဝဲဒၣ်ပှၤတၢ်ကတိၤ, ဒီးတနီၤနီၤဃ့ၢ်ဆူယွၤအအိၣ်. အခဲအံၤကီၢ်သ့ၣ်တဖၣ်အတၢ်လဲၤခီဖျိစ့ၢ်ကီးဒ်အံၤလီၤ. တၢ်ဆူၣ်ထီၣ်လံ, တၢ်လီၤပျံၤဟဲတုၤလံ, ပာ်ဖှိၣ်ထီၣ်အသးဝံၤတဘျီဃီန့ၣ်, မၤတၢ်မနုၤလဲၣ်. တ့ဝဲဒၣ်တၢ်ဂီၤတၢ်ဖီၣ်, မၤဆူၣ်ထီၣ်အဂံၢ်အဘါလၢတၢ်ဂီၤတၢ်ဖီၣ်န့ၣ်လီၤ. အဝဲဒုးကီၢ်သ့ၣ်တဖၣ်, လံာ်စီဆှံလၢပတအဲၣ်ဒိး ပတမၤလိဒံးဘၣ်နီၤ, ဘၣ်ဆၣ်သနာ်က့အဝဲ 1 တုၤ 7 န့ၣ်, ကီၢ်သ့ၣ်တဖၣ်ဝံၤတဘျီဃီန့ၣ်, ဝံယၡါယၤ က့ၤဒုးသ့ၣ်နီၣ်ထီၣ် အခီပညီန့ၣ် က့ၤဟ့ၣ်ဂံၢ်ဟ့ၣ်ဘါက့ၤ ကီၢ်အသီတဘ့ၣ် လၢအံၣ်စရ့လး, လၢပအဲၣ်ဒိးမၤလိ ယၡါယၤ 8 တုၤ 20 န့ၣ် အံၣ်စရ့လးအကီၢ်အဂ့ၢ်န့ၣ်လီၤ. ပမ့ၢ်ကွၢ်တၢ်ကတိၤလၢညါပူၤန့ၣ် လၢအံၣ်စရ့လးအကီၢ်အဂီၢ်န့ၣ် ယၡါယၤတဲဒ်လဲၣ်. 8 တုၤ 9 န့ၣ်, နဲဒၣ်ယခ့ယပှၤအံၣ်စရ့လး, ယၤကိာ်လၢယဃုထၢအီၤ, ယတံၤသကိးစီၤအၤဘြၤဟၣ်အချံသၣ်, နဲဒၣ်လၢယဟံးဃာ်လၢဟီၣ်ခိၣ်ကတၢၢ်, ဒီးကိးန့ၢ်နၤလၢအကပၢၤတဖၣ်, ဒီးစံးဘၣ်နၤ, နဲဒၣ်နမ့ၢ်ယခ့ယပှၤလီၤ. ယဃုထၢလံနၤလံ, ဒီးယတညိကွံာ်ဘၣ်နၤဘၣ်. ကီၢ်တဘ့ၣ်လၢ ယၡါယၤယဲထီၣ်န့ၣ် မ့ၢ်ဝဲဒၣ်အံၣ်စရ့လးလီၤ. ဒီးဖဲန့ၣ်တၢ်ကတိၤလၢပာ်သူၣ်ပာ်သး ဒီးတၢ်ကတိၤလၢပနၢ်ဟူညီနုၢ်, အံၣ်စရ့လးန့ၣ် တဲဝဲဒၣ် ယွၤဃုထၢအီၤ, မ့ၢ်စ့ၢ်ကီး ယွၤအခ့အပှၤ, မ့ၢ်လၢယွၤဃုထၢအီၤ, မ့ၢ်လၢယွၤအခ့အပှၤအဃိန့ၣ် ဝံယၡါယၤဒုးသ့ၣ်နီၣ်ထီၣ်အီၤ, တဲဝဲဒၣ် ယတညိကွံာ်ဘၣ်နၤဘၣ်. အခဲအံၤပပှၤကလုာ်ပပှၤကညီသ့ၣ်တဖၣ်စ့ၢ်ကီး ကိးထီၣ်အသး, ပမ့ၢ်ယွၤအပှၤဃုထၢ, ပမ့ၢ်ယွၤအပှၤဃုထၢ. ဘၣ်ဆၣ်သနာ်က့ ပကိးလီၤသးလၢယွၤအပှၤဃုထၢသနာ်က့န့ၣ် တဘျီတခီၣ် ပသးပ့ၤနီၣ်က့ၤ ယွၤအတၢ်ကတိၤလၢ ယတညိကွံာ်ဘၣ်နၤဘၣ်. တၢ်ပျံၤလီၤဘၣ်ပှၤ, တၢ်ပျံၤလီၤဘၣ်ပှၤတဘျီဃီန့ၣ် ပသးပ့ၤနီၣ်ကွံာ် ယွၤအတၢ်အၢၣ်လီၤအီလီၤ, ပသးပ့ၤနီၣ်ကွံာ် ယွၤအတၢ်ဟ့ၣ်ဂံၢ်ဟ့ၣ်ဘါလၢ ယတညိကွံာ်ဘၣ်နၤဘၣ်န့ၣ်လီၤ. အဝဲအံၤစ့ၢ်ကီး အံၣ်စရ့လးအဂီၢ်န့ၣ် ဝံယၡါယၤဒုးသ့ၣ်နီၣ်ထီၣ်က့ၤ ဒ်လဲၣ်န့ၣ် တၢ်အဆူၣ်သ့ၣ်တဖၣ်ဒုးအိၣ်ဝးတရံးနၤလံ. ဘၣ်ဆၣ်သနာ်က့ အံၣ်စရ့လးဧၢ, မ်နကသ့ၣ်နီၣ်ထီၣ်က့ၤ ယဃုထၢသု, ဒ်န့ၣ်အသိး သုမ့ၢ်ယတံၤသကိး, ဒီးသုမ့ၢ်ယခ့ယပှၤ, အဝဲန့ၣ်အဃိန့ၣ် ယတညိကွံာ်ဘၣ်နၤဘၣ်န့ၣ်လီၤ. ဒီးမုၢ်တဂီၤနၤအံၤစ့ၢ်ကီး ပဝဲလၢ အမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ် ယွၤဃုထၢပှၤဒ်လဲၣ်. ပကဲထီၣ်အၤဘြၤဟၣ်အဖိ, အၤဘြၤဟၣ်အတံၤသကိးဒ်လဲၣ်န့ၣ် စီၤပီလူးဒုးသ့ၣ်နီၣ်ထီၣ်က့ၤပှၤလီၤ. ပမ့ၢ်ကွၢ်လၢကလၤတံအဆၢဒိၣ် 3 အဆၢဖိ 7 န့ၣ်တဲဝဲဒၣ်, မၤသးဒ်န့ၣ်ဒီး သ့ၣ်ညါသုဝဲလၢပှၤလၢအဘၣ်ဃးဒီးတၢ်နာ်တဖၣ်န့ၣ် မ့ၢ်စီၤအၤဘြၤဟၣ်အဖိခွါန့ၣ်လီၤ. လၢတၢ်နာ်အပူၤန့ၣ် ပကဲထီၣ်စီၤအၤဘြၤဟၣ်အဖိခွါ, ဒီးခီဖျိလၢစီၤအၤဘြၤဟၣ်အဃိန့ၣ် ပကဲထီၣ်တံၤသကိးဒီးယွၤန့ၣ်လီၤ. တကးဒံးဘၣ် စီၤပီလူးဒုးသ့ၣ်နီၣ်အါထီၣ်ကဒါပှၤဒ်လဲၣ်န့ၣ် အဆၢဖိ 9 ဖဲန့ၣ်န့ၣ်, မၤသးဒ်န့ၣ်ဒီး ပှၤလၢအဘၣ်ဃးဒီးတၢ်နာ်တဖၣ်န့ၣ် ဘၣ်ဆိၣ်ဂ့ၤဃုာ်ဒီးပှၤလၢအနာ်တၢ်စီၤအၤဘြၤဟၣ်လီၤ. ပဘၣ်ဆိၣ်ဂ့ၤဃုာ်ဒီးစီၤအၤဘြၤဟၣ် ခီဖျိလၢတၢ်နာ်စ့ၢ်ကီးန့ၣ်လီၤ. ခီဖျိလၢတၢ်နာ်န့ၣ် ပကဲထီၣ်ဝဲဒၣ်စီၤအၤဘြၤဟၣ်အဖိခွါ, စီၤအၤဘြၤဟၣ်ဖိခွါအဃိန့ၣ် ပကဲထီၣ်တံၤသကိးဃုာ်ဒီးယွၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲန့ၣ်လီၤ. ကလၤတံအဆၢဒိၣ် 3 အဆၢဖိ 28, 9 န့ၣ်လီၤ. တဲဝဲဒၣ်, အဂ့ၢ်ဒ်အံၤ, သုဝဲသ့ၣ်ခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်န့ၣ်လီၤ. မုၢ်ကစီၤအၤဘြၤဟၣ်အဖိ, အခဲအံၤပကဲထီၣ်ယွၤအဖိလၢတၢ်နာ်န့ၣ်လီၤ. အဝဲန့ၣ်အဃိန့ၣ် တဘျီတခီၣ်ပမ့ၢ်နၢ်ဟူဝဲဒၣ် ပှၤခရံာ်ဖိတနီၤနီၤမ့ၢ်တဲလၢ ယမ့ၢ်ဟီၣ်ခိၣ်ဖိ ဟီၣ်ခိၣ်ဖိန့ၣ် ယၤယဂီၢ်န့ၣ်ဒုးတလိၣ်ဘၣ်ယၤဘၣ်. တုၤမ့ၢ်ပစူၢ်က့ၤနာ်က့ၤခရံာ်ဝံၤ ပဘျၢထံဝံၤတဘျီဃီန့ၣ် စီၤအၤဘြၤဟၣ်, စီၤပီလူးတဲဝဲဒၣ် ဖဲကလၤတံအဆၢဒိၣ် 2 ဖဲန့ၣ်န့ၣ် တဲဝဲဒၣ်, တုၤမ့ၢ်ယဒိးသံဃုာ်ဒီးခရံာ်, ယဆၢထၢၣ်တဘျီဃီန့ၣ် တဲဝဲဒၣ်, တမ့ၢ်လၢၤဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤအဃိန့ၣ်, ဟီၣ်ခိၣ်အက့ၢ်အဂီၤအဝဲန့ၣ်ဘၣ်တၢ်သ့စီကွံာ်လံ. ပကဲထီၣ်ခရံာ်အဖိ, ယွၤအဖိလၢတၢ်နာ်, ပကဲထီၣ်စီၤအၤဘြၤဟၣ်အဖိလၢတၢ်နာ်. အဃိန့ၣ် ပမ့ၢ်ဟံးကဒါက့ၤမူကၢၢ်, ယၡါယၤ 41 န့ၣ်, ပမ့ၢ်စ့ၢ်ကီးယွၤအပှၤဃုထၢ, ပမ့ၢ်စ့ၢ်ကီးယွၤအခ့အပှၤ, ပမ့ၢ်စ့ၢ်ကီးယွၤအတံၤသကိး ခီဖျိလၢတၢ်နာ်န့ၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်အဆိကတၢၢ်, တၢ်ဂ့ၢ်ယွၤတဲဝဲဒၣ်န့ၣ်, ယတညိကွံာ်ဘၣ်နၤဘၣ်န့ၣ်, အဝဲအံၤန့ၣ် တမ့ၢ်ထဲလၢဝံယၡါယၤတဲပှၤအံၣ်စရ့လးဖိဘၣ်. မ့ၢ်စ့ၢ်ကီးတဲဝဲဒၣ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. ဒီးမူကၢၢ်အခိၣ်တီဒုတဲဝဲဒၣ်, ယတညိကွံာ်ဘၣ်နၤဘၣ်. တညိကွံာ်ကျဲဒ်လဲၣ်. တညိကွံာ်လဲၤကျဲဒ်လဲၣ်. သးအိၣ်မၤလိတၢ်ဂ့ၢ်ဖိသၢခါ, စးထီၣ်လၢအဆၢဖိ 10 တုၤ 20 န့ၣ်လီၤ. ပမ့ၢ်ဖးအဆၢဖိ 10 န့ၣ်တဲဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢယစုထွဲအတီၢ်လိၤန့ၣ်လီၤ. ဖဲအံၤန့ၣ်တၢ်ကတိၤလၢ ခံဖျၢၣ်လၢအကါဒိၣ်, အခီပညီန့ၣ် ယွၤတညိကွံာ်ဘၣ်နၤဘၣ်. တညိကွံာ်လဲၤကျဲဒ်လဲၣ်န့ၣ် တဲဝဲဒၣ်, ယွၤတဲဝဲဒၣ်, ပျံၤတၢ်တဂ့ၤ, ကွၢ်တရံးတၢ်တဂ့ၤ, ယမၤစၢၤတ့ၢ်လံနၤလံ, past. အခီပညီန့ၣ် အခဲအံၤ 2022 ဝဲပအိၣ်လၢထံလီၢ်ကီၢ်ပူၤဒုး တၢ်ဒုးတၢ်ယၤ လၢပကီၢ်ဆီထံဒုးစးထီၣ်လၢယသ့ၣ်ညါန့ၣ် ယကွဲးနီၣ်ဃာ်လီၤတံၢ်လီၤဆဲးလီၤ. စးထီၣ်လၢ June 26 သီန့ၣ် တၢ်သီၣ်ထီၣ်သဲထီၣ်လီၤ. တၢ်သီၣ်ထီၣ်သဲထီၣ်လၢယၤမံၤအီၤစးထီၣ်ဖဲန့ၣ် ဖဲန့ၣ် ပကၠိဖိတနီၤနီၤဒုး ဘၣ်ယိၣ်ဘၣ်ဘီတၢ်န့ၣ်ဃ့ၢ် ဒီး July ဖဲန့ၣ် 23 သီဖဲန့ၣ်လီၤ. သုးဟဲဝၤနုာ်ဆူပကၠိ ပတဲထီဘိလီၤ. စးထီၣ်ဖဲန့ၣ် ပအိၣ်တသ့လၢၤဘၣ်ဒီး ပဘၣ်ပျၢ်ကွံာ်ကၠိလီၤ. ဒီးစးထီၣ်ဖဲန့ၣ်တဘျီဃီန့ၣ် ပကီၢ်ဆီထံ ဒူသဝီသ့ၣ်တဖၣ်န့ၣ် ဘၣ်သုးလီၢ်သုးကျဲလီၤ. ဒီးဖဲယလဲၤအိၣ်လၢ ဖးဒိၣ်ပျီအခါ ပှၤတနီၤကိးပှၤလၢ ပှၤဃ့ၢ်မှံဟးဖျိး, ဖဲန့ၣ် ပသရၣ်ဒိၣ်ထံမူတဲဝဲဒၣ်, ပဃ့ၢ်ဒုးပဃ့ၢ်ကစီဒီ, ဘၣ်ဆၣ်သနာ်က့ ပတဟးဖျိးဘၣ်. အခဲအံၤဒုး ပဘၣ်ဃ့ၢ်ကစီဒီ, ခီဖျိလၢတၢ်ဒုးတၢ်ယၤအဃိန့ၣ်, ဘၣ်ဆၣ်သနာ်က့ ပတဟးဖျိးနီတဂၤဘၣ်. ယွၤကတဲာ်ကတီၤန့ၢ်ပှၤ, ယွၤတမၢပဟးဖျိးဘၣ်. ယွၤကတဲာ်ကတီၤန့ၢ်ယွၤအခ့အပှၤသ့ၣ်တဖၣ်လၢ ကအံးထွဲကွၢ်ထွဲက့ၤ ယွၤအပှၤဂီၢ်မုၢ်, ဒ်သိး ပဆီထံသီတၢ်အိၣ်ဖှိၣ်မ့ၢ်ဂ့ၤ, ဘၣ်ထွဲဒီးတီအူမ့ၢ်ဂ့ၤ, ပပှၤကလုာ်လၢကီၢ်ဆီထံသ့ၣ်တဖၣ်, ဒူသဝီသ့ၣ်တဖၣ်, ဘၣ်ဃ့ၢ်သနာ်က့ တဟးဖျိးဘၣ်, အိၣ်ဘၣ်မုာ်မုာ်ခုၣ်ခုၣ်. အဝဲန့ၣ်အဃိန့ၣ် ယွၤဒုးသ့ၣ်နီၣ်ထီၣ်ပှၤ, ပျံၤတၢ်တဂ့ၤ, တဲဝဲဒၣ်, ယမၤစၢၤတ့ၢ်လံ, ယလဲၤတၢ်တ့ၢ်လံ, ဒီးသု, ဒီးနၤ, အဝဲအံၤန့ၣ်မ့ၢ်ဝဲဒၣ် past န့ၣ်လီၤ. အဝဲန့ၣ်အဃိန့ၣ် ကစၢ်ယွၤတဲဝဲဒၣ်တၢ်ကတိၤ အံၣ်စရ့လးသ့ၣ်တဖၣ်ဧၢ, ပျံၤတၢ်တဂ့ၤ, ကွၢ်တရံးတၢ်တဂ့ၤ, ယမ့ၢ်ပှၤလၢအလဲၤတၢ်တ့ၢ်ဒီးသု, ယမ့ၢ်ပှၤလၢအလဲၤတၢ်တ့ၢ်ဒီးနၤန့ၣ်လီၤ. အဝဲအံၤန့ၣ် ယွၤတညိကွံာ်ဘၣ်စံးတၢ်န့ၣ်, လၢ past ပူၤကွံာ်လံလံန့ၣ် ယွၤလဲၤတ့ၢ်တၢ်ဒီးသုန့ၣ်လီၤ. ဒီးဖဲန့ၣ်ကစၢ်ယွၤတဲဝဲဒၣ် ယဟိၡါတဲဝဲဒၣ်တၢ်ကတိၤဖိတဲဝဲဒၣ်လဲၣ်န့ၣ်, ပျံၤတၢ်တဂ့ၤ, ကွၢ်တရံးတၢ်တဂ့ၤ, ယအိၣ်ဒီးနၤ, ယမ့ၢ်နကစၢ်, ယဒုးဆူၣ်ထီၣ်လံနဂံၢ်နဘါလံ, မ့ၢ်မးယမၤစၢၤလံနၤလံ, မ့ၢ်မးယဒုးအိၣ်ဂၢၢ်ကျၢၤလံနၤလၢယစုထွဲ. အဝဲအံၤန့ၣ် ပမ့ၢ်ဆိကမိၣ်ကဒါက့ၤ ပတၢ်အိၣ်မူတၢ်လဲၤခီဖျိလီၤတံၢ်လီၤဆဲးလၢ 2022 န့ၣ် တၢ်လၢ ယနီၢ်ကစၢ်ဒၣ်ဝဲယပလၢၢ်ဘၣ်န့ၣ် လီၤပျံၤလီၤဖုးကစီဒီ, ဘၣ်ဆၣ်သနာ်က့န့ၣ် ဒ်ယၡါယၤတဲဝဲဒၣ်အသိးလီၤ. ယအိၣ်ဒီးနၤ, ယမ့ၢ်နကစၢ်, ယဒုးဆူၣ်ထီၣ်လံ နဂံၢ်နဘါလံ, ဒီးမ့ၢ်ဘၣ်ယမၤစၢၤလံနၤလံ, ဒီးမ့ၢ်ဘၣ်ယဒုးအိၣ်ကျၢၢ်လံနၤလၢယစုထွဲ, တၢ်သ့ၣ်တဖၣ်န့ၣ် ယပလၢၢ်ဘၣ်လၢ 2022 န့ၣ် လီၤတံၢ်လီၤဆဲးလီၤ. ယနာ်လၢပှၤလၢအအိၣ်လၢ screen မဲာ်ညါမ့ၢ်ဂ့ၤ, ပှၤလၢအအိၣ်လၢသရိာ်စိမိပူၤမ့ၢ်ဂ့ၤ, မ့ၢ်ဆိကမိၣ်က့ၤလီၤတံၢ်လီၤဆဲးန့ၣ် တၢ်ဝဲခဲလၢာ်န့ၣ် ပကပလၢၢ်ဘၣ်လီၤ. ဒီးဖဲအံၤစ့ၢ်ကီး ယအဲၣ်ဒိးအုၣ်ယသးတစဲးမ့ၢ်နီၤ, ဒီးတနီၤနီၤကနၢ်ဟူတ့ၢ်လံ, ဖဲလၢၢ်ဒိၣ် Christmas အခါစ့ၢ်ကီး ယအုၣ်သးလီၤ. ဘၣ်ဆၣ်သနာ်က့ ယတဲကစၢ်ယွၤထီဘိလီၤ. တၢ်ကွဲမံအိၣ်ထဲလဲၣ်န့ၣ် လၢကစၢၢ်ခိၣ်လၢယဟးလီၤ. တၢ်ပျံၤတၢ်ဖုးလီၤ, တၢ်ဘၣ်ယိၣ်ဘၣ်ဘှီလီၤလီၤ. ဘၣ်ဆၣ်သနာ်က့ ကစၢ်ယွၤဆှၢပှၤလီၤလိၢ်လီၤလးလီၤ. ဒီးယတဲညီနုၢ်လီၤယနာ်, ပယီၤဖိတၢ်ကတိၤ, ဘဝဆိုတာ အရသာပဲ, အရသာအဝဲအံၤ ပကလ့ၣ်ဘၣ်, ပကအီၣ်ဘၣ်အဂီၢ်န့ၣ် ပဘၣ်လဲၤခီဖျိတၢ်လီၤ. နမ့ၢ်တလဲၤခီဖျိတၢ်, နမ့ၢ်တတူၢ်ဘၣ်တၢ်န့ၣ် အရသာအဝဲအံၤ နတခံစားဘၣ်ဘၣ်. ဒီးယအဲၣ်နီၢ်ကစၢ်ဒၣ်ဝဲ လီၤလီၤလးလး လၢ December 23 သီ လၢပဟီၣ်ကဝီၤလၢဒိၣ်ဖဲန့ၣ်န့ၣ် သ့ၣ်ဂ့ၤလုၢ်တၢ်မၢလီၤ. ပလဲၤဖဲန့ၣ်အခါန့ၣ် ပသရၣ်သမါအိၣ်ဃုဂၤ, ပဒိးထီၣ်ခူၣ်လၢၢ်တီခရံာ်တၢ်အိၣ်ဖှိၣ်အကါ, ဂီၤခီ 6 နၣ်ရံၣ်ပလဲၤ, ဂီၤခီ 6 နၣ်ရံၣ်အါတက့ၢ်ပကီၢ် ပလၢၢ်ဒိၣ်န့ၣ်, ဂီၤခီ 6 နၣ်ရံၣ် နမ့ၢ်ဟးထီၣ်ကွၢ် 5 နၣ်ရံၣ်ဘျဲၣ်ဘျဲၣ် 6 နၣ်ရံၣ်, က့န့ၣ် မတၤမတအိၣ်ဘၣ်. ပယီၤသုးမတၤမတခီဘၣ်. တၢ်လၢယပာ်သးတခါန့ၣ်, မ့မ့ၢ် 7 နၣ်ရံၣ် 8 နၣ်ရံၣ်ဘျီ အဝဲသ့ၣ်ဟဲပြံးဒီးဖဲလဲၣ်ညါ သံကွၢ်သံဒိၣ်တၢ်, နမ့ၢ်ဟးဂီၤခီမတၤမတထံၣ်ဘၣ်. အဝဲသ့ၣ်ဆၢလၢပှၤကဟးထီၣ်လၢဂီၤခီ ကျဲလိၤက့ၤလၢအဝဲသ့ၣ်အဂီၢ်, ဂၤအံၤသိးကမျၢၢ်မၤရှဲန့ၢ်အဝဲသ့ၣ်ကျဲ, ပမ့ၢ်တဲန့ၣ်ပထွါထီၣ် ပဘါယွၤ 11 နၣ်ရံၣ်ပဟဲက့ၤလီၤ. ကျဲတဘိန့ၣ် ပဟးညီနုၢ်လီၤ. ဘၣ်ဆၣ်သနာ်က့ အန့ၣ်တဘျီပဟဲထီၣ်လီၤန့ၣ် အါတက့ၢ်အခဲအံၤပလၢၢ်ဒိၣ်, ပလၢၢ်ဒိၣ် ကျဲန့ၣ် အိၣ်ထဲတိၤကၢ်, အိၣ်ထဲမ့ၣ်ပိၢ်ပိၢ်ဃာ်, တနီၤနီၤမ့ၣ်ပိၢ်ပိၢ်ဃာ် ပသ့ၣ်ကအိၣ်ဖးလဲၣ်, မ့ၣ်ပိၢ်ပိၢ်ဃာ်တၢ်လီၢ်ဆဲန့ၣ် တုၤဒၣ်လဲာ်ထံဆၢထွးထီၣ်, တဘျီတခီၣ်ပလဲၤဆါကွၢ်, ဆါကွၢ်ဒု ဆါကွၢ်ဒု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 လီၤန့ၣ် ဘူးဘူးတဘူးဘူးလီၤန့ၣ် ပဟးကွၢ် ဒီးဖဲန့ၣ် ပဟဲက့ၤဘျီခီန့ၣ် တိၤကၢ်, တိၤကၢ်အဃိန့ၣ် တိၤဖီခိၣ်န့ၣ် တိၤဒီကထြၢသး, ပကါတခိၣ်န့ၣ်ထီၣ် ပထီၣ်လီၤ, တိၤဖီခိၣ်ထီၣ်ဝံၤဒီး ပသးလီၤတၢ်ဖးလၢ်တစဲးဘျီခီန့ၣ် တၢ်ပိာ်ထီၣ်ပသ့ၣ်ပၢ တၢ်သီၣ်ပသ့ၣ်တဘျီခီန့ၣ် ပအိၣ်လၢတၢ်မဲာ်ညါလွံၢ်ဂၤ တၢ်လီၢ်ခံခံဂၤ, ပဆိကမိၣ်လၢကါဘ့ပိာ် ဘၣ်ဆၣ်သနာ်က့ ညီနုၢ်ကါဘ့မ့ၣ်ပိၢ်န့ၣ် ပနၢ်န့ၣ်တဘၣ်မနုၤဘၣ်. အခဲအံၤတၢ်တဘျီတၢ်ပိာ်ထီၣ်ပသ့ၣ်ပၢတဘျီခီန့ၣ် ပအိၣ်တၢ်မဲာ်ညါလွံၢ်ဂၤ ပနၢ်ရှဲတၢ်ဟးဂီၤတီၢ်ဝဲဒၣ်တံလီၤ, တံတဘျီခီ ပနၢ်တဃုတၢ်မနုၤဘၣ်လၢၤဘၣ်. ပကွၢ်လီၤပမဲာ်လွံၢ်ဂၤဝံၤဒီး မ့ၢ်တၢ်မနုၤလဲၣ်, ပကွၢ်လီၤသးလီၤ. ပတၢ်ကတိၤစ့ၢ်ကီးတထူၣ်ဖျဲးလၢၤဘၣ်. ဒီးဖဲန့ၣ်န့ၣ် ယသးဟဲပိာ်ထီၣ်ဘျီခီန့ၣ် ယထံၣ်လၢၢ်ဖးဒိၣ်ထဲအံၤတကိၢ်လိာ် ဟဲဆါပသ့ၣ်ကါဘီဒံး, ဆါဝံၤဒီးဖျီၣ်ထီၣ်ပသ့ၣ်ဖးအံၤကံ ထဲန့ၣ် ယမဲာ်ချံတၢ်ထံၣ်ပူၤန့ၣ်ယထံၣ်ဝဲ, ဒီးယကွၢ်က့ၤတၢ်လီၢ်ခံတဘျီခီန့ၣ် သရၣ်အိၣ်လၢတၢ်လီၢ်ခံခံဂၤမၤဒံးအီၤ, မၤပသ့ၣ်အနၢ်ခံဂၤ, ဝံၤဒီးအခိၣ်ဆၢဖးဆါရှဲဆဲတၢ်ရှဲဂၤ ဒ်သိးယါရှဲတၢ်ရှဲဆဲဒီး အိၣ်ဖျါတၢ်ကဒူကဒူလီၤ. ဒီးစးထီၣ်ဖဲန့ၣ်မး ယသ့ၣ်ညါလၢ မ့ၣ်ပိၢ်ပိာ်ထီၣ်လၢပကါဖးလၢ် ယဖုးဘၣ်သး, ဖုးဘၣ်သးလီၤ ပသံကွၢ်သရၣ်, ပကွၢ်လီၤသးလၢ တၢ်ခါဒုတၢ်တခါခါလံ တၢ်ပိာ်လံဒု ပသ့ၣ်ညါလီၤ. ဒီးကွၢ်ကဒါက့ၤဆူတိၤဖီခိၣ်တဘျီဃီန့ၣ် တိၤအခီပညီန့ၣ် သ့ၣ်က့ တၢ်ဖးလၢ်တၢ်ပိာ်လီၤ သ့ၣ်က့ဖျီၣ်တၢ်ဖီခိၣ်, တိၤဟးဂီၤတစဲးန့ၣ် ဒီးဖဲန့ၣ်ပဖုးဘၣ်သး, ပစံၣ်လီၤတၢ်ဖးလၢ်တဘူၣ်နီတဂၤဘၣ်. ပမ့ၢ်စံၣ်လီၤန့ၣ် ဘၣ်ယိၣ်ထဲကျိဖိကသီၣ်ထီၣ်, ဒီးဖဲန့ၣ်န့ၣ် ဖီကါဖးဒိၣ်ခံဂၤဟဲတဘျီဃီန့ၣ် ပသံကွၢ်ပယီၤ မီဖီကါ, ကျွန်တော်တို့ကား ဘာဖြစ်သွားသေးလဲ. အဝဲသ့ၣ်လၢ တၢ်ပျံၤတၢ်ဖုးပူၤကွၢ်န့ၣ် ပကါဝံၤဒီး ဘာမဖြစ်ဘူး, မောင်းတော့ မောင်းတော့, အဝဲလၢပဃ့ၢ် အဝဲသ့ၣ်လၢကၠီၣ်, ပမ့ၢ်တဲလၢပူၤန့ၣ် ဒီးဖဲတၢ်တတုၤကလာ်အခါဒု တၢ်တဘျီပျံၤက့ၤစီၤ, ဘၣ်ဆၣ်သနာ်က့တုၤမ့ၢ်ပဟဲက့ၤတုၤလၢလၢၢ်ဒုးဘျီ နကွၢ်ပသ့နကါတခိၣ်ဒီး အမိၢ်ကါရှဲတၢ်ရှဲက့ၣ်, လၢၢ်ရှဲတၢ်ရှဲဖျီၣ်ဘၣ်တဘျီဃီန့ၣ် ဖျီၣ်ဘၣ်ပသ့လၢအခီပညီန့ၣ် အဝဲန့ၣ် ကါအခိၣ်ဒူဖီခိၣ် တၢ်ဆိၣ်ဂ့ၤဖးဒိၣ်လီၤ. ပသရၣ်အိၣ်လၢတၢ်လီၢ်ခံဂၤ, ခံခံဂၤန့ၣ် အစုဘၣ်ဒိတစဲးဖိ, မ့မ့ၢ်ပသရၣ်န့ၣ်တဂၤဒီး ဘၣ်ဒိဒီးအခီၣ်ဖိတစဲးဖိလီၤ. လၢၢ်ရှဲတၢ်ရှဲဖှံဘၣ်ပသ့အတၢ်လီၢ်ရှဲန့ၣ် လၢအဝဲသ့ၣ်ခံဂၤလီၤတံၢ်လီၤဆဲးလီၤ. တၢ်လဲၤခီဖျိဝဲအံၤဒုး ပမံဆိကမိၣ်ကွၢ်န့ၣ် မ့ၢ်ဘူးဘူးပသ့လၢပကါဖးလၢ်, ယွၤမံတဒီတဒၢပှၤန့ၣ် ပဝဲဃုဂၤန့ၣ် ပပျးဖဲန့ၣ်ဒီး အခဲအံၤဘၣ်တသံ ပဟဲဆၢထၢၣ်အဝဲအံၤတသ့လၢၤဘၣ်. ဒီးတၢ်လဲၤခီဖျိဝဲနီၤ 23 သီ, ဒီး 24 သီလၢပှၤထၢကွဲဃာ်ပှၤ, ပှၤထၢကွဲဃာ်ပှၤဒီး ပဘၣ်လဲၤဒၣ်ကျဲအဝဲန့ၣ်တပူၤလီၤ. ယသံကွၢ်လီၤယသး, စီၤလုၢ်ဒိၣ်, နပျံၤဧါ. ဒီးယသံကွၢ်ယမါအါတက့ၢ်, ယမ့ၢ်ဟးန့ၣ် ယမါန့ၣ်တသ့ၣ်ညါဘၣ်, ကျဲအဆံးန့ၣ်ဆၢန့ၣ်, ဒီးယသံကွၢ်ယမါဒီး အဝဲနၢ်ဟူဒီး ယဘၣ်ဟးဒံးဧါ. ယဘၣ်ဟးဒံးဧါတဘျီဃီ ယမါတဲဝဲဒၣ်, ခဲမုၢ်ဆ့ၣ်ယဘၣ်ဟး နတသ့ၣ်ညါဧါ. ခဲမုၢ်ဆ့ၣ်အဝဲစ့ၢ်ကီးကဘၣ်လဲၤအကျဲအဝဲန့ၣ်တပူၤလီၤ. ယဲစ့ၢ်ကီးယဘၣ်လဲၤဒီး ဘၣ်ဆၣ်သနာ်က့ ပတၢ်လဲၤဒုးတဒ်သိးဘၣ်. အဝဲတဲဒၣ် ခဲမုၢ်ဆ့ၣ်ယဘၣ်ဟးန့ၣ် နတသ့ၣ်ညါဧါ. အိ ဖဲန့ၣ်ယသးခုလီၤ. ယမါမံတပျံၤတၢ်န့ၣ် တလိၣ်ယပျံၤလၢၤဘၣ်. ဂီၤခီ 6 နၣ်ရံၣ် အဝဲထွဲထီၣ်, ဒီးယၤဒီးသရၣ်ဒိၣ်ကၠီၣ်ထွဲ ပထါထီၣ်ကဒါလံကဲ 9 နၣ်ရံၣ်, 9 နၣ်ရံၣ်ဖဲန့ၣ် ယတဲသရၣ်ဒိၣ်, ခဲမုၢ်ဆ့ၣ်ပကလဲၤကွၢ်က့ၤဒိဝဲန့ၣ်, ဒိဝဲန့ၣ်, တၢ်ကဲထီၣ်ဝဲန့ၣ် ပကကွၢ်လီၤတံၢ်လီၤဆဲး, ဘၣ်မနုၤဃိန့ၣ် တၢ်ကဲထီၣ်သးအဂၤဒီးပကွၢ်တဘူၣ်ဘၣ်. ဘၣ်ဆၣ်သနာ်က့ တုၤမ့ၢ်ပလဲၤတုၤတဘျီဃီန့ၣ် ပှၤဘီဝံခဲလၢာ်လံ. တၢ်လၢယအဲၣ်ဒိးတဲဖဲအံၤတခါန့ၣ် ပတၢ်လဲၤခီဖျိသ့ၣ်တဖၣ်န့ၣ် အိၣ်ထဲတၢ်လီၤပျံၤလီၤဖုးလီၤ. တၢ်သံအကဒုကစၢၢ်ကဆူးပူၤဒၣ်လဲာ်န့ၣ် ပစံးသ့လီၤ. ဘၣ်ဆၣ်သနာ်က့န့ၣ် ဝံယၡါယၤတဲဝဲဒၣ်, ပျံၤတၢ်တဂ့ၤ, ကွၢ်တရံးတၢ်တဂ့ၤ, ယွၤမ့ၢ်ပှၤလၢအလဲၤတ့ၢ်တၢ်ဒီးနၤန့ၣ်လီၤ. ယွၤလဲၤတ့ၢ်တၢ်ဒီးပှၤလၢ 2022 နံၣ် လီၤတံၢ်လီၤဆဲးလံန့ၣ်လီၤ. ယနာ်လၢ ကလဲၤဃုာ်တၢ်ဒီးပှၤဒံး လၢ 2023 နံၣ် အဝဲအံၤန့ၣ် ဝံယၡါယၤအတၢ်တဲသ့ၣ်နီၣ် အံၣ်စရ့လးဒီးပဝဲသ့ၣ်တဖၣ်လီၤ. ပမ့ၢ်ဆဲးဖးက့ၤ 11 ဒီး 12 န့ၣ် အဝဲန့ၣ် ယွၤအတၢ်အၢၣ်လီၤအီလီၤ. မုၢ်ကယွၤတဲဝဲဒၣ် ပျံၤတၢ်တဂ့ၤ, ကွၢ်တရံးတၢ်တဂ့ၤ. ဝံၤဒီးအဝဲအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲးလီၤ. တဲဒ်လဲၣ်န့ၣ် 11, 12 န့ၣ် ကွၢ်ကွၢ်, ကယဲၢ်ပှၤလၢအသးထီၣ်နၤန့ၣ် အမဲာ်ကဆှး, ဒီးကပာ်မဲာ်ဆှးလီၤ. ပှၤလၢအဂ့ၤလိာ်ဘှီလိာ်ဒီးနၤတဖၣ်န့ၣ် တကဲထီၣ်တၢ်နီတမံၤဘၣ်, ဒီးကတုၤလၢတၢ်ဟးဂူာ်ဟးဂီၤလီၤ. ဒီးနကဃုအီၤ, ဒီးနတထံၣ်န့ၢ်ဘၣ် ပှၤလၢအဂ့ၤလိာ်ဘှီလိာ်ဒီးနၤဘၣ်. ပှၤလၢအဒုးတၢ်ဒီးနၤတဖၣ် ကကဲထီၣ်ဒ်တၢ်နီတမံၤဘၣ်အသိးန့ၣ်, ဒီးဒ်တၢ်တမ့ၢ်ဘၣ်တၢ်ဘၣ်အသိးန့ၣ်လီၤ. အဝဲအံၤန့ၣ် ယွၤအတၢ်အၢၣ်လီၤအီလီၤလီၤ. ပှၤလၢအသးထီၣ်နၤန့ၣ် အမဲာ်ကဆှး, ဒီးပှၤလၢအဂ့ၤလိာ်ဘှီလိာ်နၤန့ၣ် တကဲထီၣ်တၢ်နီတမံၤဘၣ်. ခီပညီန့ၣ် တၢ်အၢၣ်လီၤအီလီၤလီၤတံၢ်လီၤဆဲးလီၤ. ယွၤကဒီသဒၢနၤ, ယွၤကလဲၤတၢ်ဒီးနၤ, လဲၤတ့ၢ်တၢ်ဒီးနၤ. ပှၤလၢအတြီဆၢနၤ, ပှၤလၢအဒုးတၢ်ဒီးနၤ, တၢ်သ့ၣ်တဖၣ်န့ၣ် တကဲထီၣ်ကဒါက့ၤ တၢ်နီတမံၤဘၣ်န့ၣ်, အဝဲန့ၣ် တၢ်ဂ့ၢ်တၢတခါလၢ ဝံယၡါယၤဒုးသ့ၣ်နီၣ်ပှၤလီၤ. ယွၤတညိကွံာ်နၤဘၣ်. တညိကွံာ်နၤဒ်လဲၣ်ဒ်န့ၣ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, အဝဲလဲၤတ့ၢ်တၢ်ဒီးပဝဲသ့ၣ်တဖၣ်န့ၣ်လီၤ. ယွၤမ့ၢ်ပှၤလၢအလဲၤတ့ၢ်တၢ်ဒီးပှၤသ့ၣ်တဖၣ်န့ၣ်လီၤ. ခံခါတခါ, ယွၤတညိကွံာ်နၤဘၣ်. တညိကွံာ်ဒ်လဲၣ်. ပမ့ၢ်ဖးက့ၤ 14 တုၤ 16 န့ၣ် အဝဲတၢ်ဂ့ၢ်ခံခါတခါန့ၣ်လီၤ. 14 တဲဝဲဒၣ်, ပျံၤတၢ်တဂ့ၤ, လၢာ်လၢာ်ဧိၤဆှးဧိၤယၤကိာ်, ဒီးအံၣ်စရ့လးပှၤကညီသ့ၣ်ဧၢ, ယမၤစၢၤလံနၤ, ယွၤဒီးပှၤလၢအပှ့ၤက့ၤနၤ, အံၣ်စရ့လးတၢ်စီဆှံတဂၤစံးဝဲဒၣ်လီၤ. ဖဲအံၤန့ၣ် ပျံၤတၢ်တဂ့ၤ, တၢ်ဂ့ၢ်ခံခါတခါန့ၣ်, ယွၤမ့ၢ်ပှၤလၢအဒုးဆူၣ်ထီၣ်နၤလီၤ. ယွၤမ့ၢ်ပှၤလၢအဒုးဆူၣ်ထီၣ်နၤလီၤ. ဖဲအံၤန့ၣ် အံၣ်စရ့လးန့ၣ် ဘၣ်တၢ်ဒိလီၤအီၤလၢလၢာ်ဧိၤဆှးဧိၤ, လၢကျိာ် ပယီၤကျိာ်တဲဝဲဒၣ် တီကောင်, တီကောင်ယာကုပ် တဲ. ဆိုတော့ ပမ့ၢ်ကွၢ်ယွၤအတၢ်ဘၣ်တ့ဒီးဆၣ်ဖိကီၢ်ဖိသ့ၣ်တဖၣ်အကျါန့ၣ် တီကောင်တကလုာ်ဒု တကလုာ်ဒု အဂံၢ်စၢ်ကတၢၢ်လီၤ. အစုကဝဲၤတၢ်မနုၤမးတအိၣ်ဘၣ်. အစူၢ်တၢ်မနုၤမးတအိၣ်ဘၣ်. အခီပညီန့ၣ် တၢ်အစၢ်ကတၢၢ်တခါန့ၣ် ယွၤတဲဝဲဒၣ်, ယကဒုးဆူၣ်ထီၣ်နၤ, ယကဒုးဆူၣ်ထီၣ်နၤ, ယဒုးကဲထီၣ်ပှၤလၢအဂံၢ်ဆူၣ်, အဂံၢ်ဆူၣ်ကကဲထီၣ်ဒ်လဲၣ်. အဝဲအ့ၣ်တၢ်တသ့ဘၣ်, အဝဲဝးတၢ်တသ့ဘၣ်, အ့ၣ်ဖီတၢ်တသ့ဘၣ်, အစူၢ်စ့ၢ်ကီးတအိၣ်ဘၣ်, အစူၢ်ပျၢ်စ့ၢ်ကီးတအိၣ်ဘၣ်, တၢ်မနုၤမးတအိၣ်ဘၣ်တခါအံၤန့ၣ်, ယွၤတဲဝဲဒၣ် ယကဒုးဆူၣ်ထီၣ်နဂံၢ်နဘါဒ်လဲၣ်. ပှၤကူၣ်ဘၣ်ကူၣ်သ့လၢထူဂ့ၢ်ယွၤကျိာ်တဲဝဲဒၣ်, ပမ့ၢ်ကွၢ်ကဒါက့ၤ သ့ၣ်တထူၣ်လၢအလီၤပှီၢ် ဒီးကျးသံကွံာ်ဖဲန့ၣ်န့ၣ် တၢ်မနုၤအိၣ်လဲၣ်. ထီကလဲာ်ရှဲအိၣ်, ထီကလဲာ်ရှဲန့ၣ် တုၤမ့ၢ်အအ့ၣ်တၢ်တဘျီဃီန့ၣ် တၢ်ခဲလၢာ်န့ၣ်လီၤကလဲကွံာ်, ဒီးတုၤဒၣ်လဲာ်သ့ၣ်တထူၣ်န့ၣ် ကဲထီၣ်ကဒါက့ၤဆူတၢ်မနုၤလဲၣ်န့ၣ် တဲဝဲဒၣ် ဟီၣ်ခိၣ်ညၣ်ထံးစ့ၢ်ကီးန့ၣ်လီၤ. အခီပညီန့ၣ် တၢ်အဂံၢ်စၢ်, အဂံၢ်အစၢ်ကတၢၢ်သနာ်က့န့ၣ် တဲဝဲဒၣ် ဒုးကဲထီၣ်သ့ၣ်တထူၣ်လၢအဂံၢ်ဆူၣ်တုၤဟီၣ်ခိၣ်ညၣ်ထံးလီၤ. အခဲအံၤပတၢ်အိၣ်သးလၢဒ်အံၤလီၤ. ပပှၤကလုာ်ပှၤကညီသ့ၣ်တဖၣ် ဘၣ်သ့ၣ်သ့ၣ်ပှၤကထံၣ်ဆံးပှၤလီၤ. ဒီးအဝဲစ့ၢ်ကီးပနီၢ်ကစၢ်စ့ၢ်ကီး ထံၣ်ဆံးပှၤဒ်သိးထီကလဲာ်ဖိသ့လီၤ. ဘၣ်ဆၣ်သနာ်က့ ယွၤမ့ၢ်အိၣ်ဒီးပှၤန့ၣ် ထီကလဲာ်ဖိလၢအဂံၢ်တအိၣ်ဘၣ်န့ၣ် ဒုးကဲထီၣ်သ့ၣ်တထူၣ်ဆူဟီၣ်ခိၣ်ညၣ်ထံးအသိးန့ၣ် ယွၤမ့ၢ်အိၣ်ဒီးပှၤန့ၣ် ပှၤကမၤပှၤထဲလဲၣ်သနာ်က့န့ၣ် ယွၤဒုးဆူၣ်ထီၣ်ပှၤ, ယွၤဒုးဆူၣ်ထီၣ်ထီကလဲာ်သ့န့ၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်ခံခါတခါလၢ ဝံယၡါယၤဒုးသ့ၣ်နီၣ်ပှၤန့ၣ် ပျံၤတၢ်တဂ့ၤ, ပျံၤတၢ်တဂ့ၤ, ယွၤမ့ၢ်ပှၤလၢအမၤဆူၣ်နၤ, မၤဆူၣ်ဒ်လဲၣ်, ထီကလဲာ်, ထီကလဲာ်ဆူတၢ်လီၢ်ကလဲကွံာ်, တၢ်လီၢ်ကလဲကွံာ်, ဘၣ်ဆၣ်သနာ်က့န့ၣ် ယွၤကဘၣ်အိၣ်ဒီးပှၤန့ၣ်လီၤ. ပမ့ၢ်ဆဲးဖးကွံာ် 15 တုၤ 16 စ့ၢ်ကီး အဝဲန့ၣ်မ့ၢ်တၢ်အၢၣ်လီၤအီလီၤလီၤ. မူတကဲတဲဝဲဒၣ် ယကဒုးဆူၣ်ထီၣ် ထီကလဲာ်ဆူတၢ်ဂံၢ်ဆူၣ်, ဒီးကဒုးဆူၣ်ထီၣ်ဒ်လဲၣ် တဲဝဲဒၣ် 15, 16 န့ၣ်တဲဝဲဒၣ် ကွၢ်ကွၢ်, ယပာ်လံနၤလၢ နီၣ်တီၢ်ဘူးအသီလၢ အကနၣ်အ့ၣ်ဝဲ, အိၣ်ဝဲဒီးအမဲခံခီလီၤ. နကတီၢ်ကစၢၢ်တဖၣ်, ဒီးတီၢ်လီၤကျဲအီၤ, ဒီးနကပာ်တၢ်စိခိၣ်တဖၣ် ဒ်ဖ့ဧိၤဃာ်ဧိၤအသိးန့ၣ်လီၤ. နကပညဲအီၤ, ဒီးကလံၤကစိာ်ကွံာ်အီၤ, ဒီးကလံၤမုၢ်ကမၤပြံမၤပြးအီၤလီၤ. ဒီးနကသးခုလၢယွၤအပူၤ, ဒီးလၢအံၣ်စရ့လးအတၢ်စီဆှံတဂၤအပူၤန့ၣ်, နကပာ်ကဖှူနသးလီၤ. အခီပညီန့ၣ် ယွၤတဲဝဲဒၣ် ယကဟ့ၣ်နၤတၢ်ဂံၢ်တၢ်ဘါဖးဒိၣ် ကစၢၢ်လၢအတြီလၢနမဲာ်ညါဒၣ်လဲာ်န့ၣ် ကကဲထီၣ်ဒ်သိးဖ့ ဖးဆါ ကဒံကွံာ်ယွဲၢ် လၢယွၤအဂံၢ်အဘါပူၤန့ၣ်လီၤ. လၢယွၤအဂံၢ်အဘါပူၤ, လၢယွၤတၢ်အိၣ်ဒီးနၤအပူၤန့ၣ် တၢ်မနုၤမးတြီနၤတသ့ဘၣ်. ကစၢၢ်လၢအနီၣ်လၢပှၤမဲာ်ချံတခါဒၣ်လဲာ်န့ၣ် လၢယွၤအဂံၢ်အဘါပူၤ, လၢယွၤအတၢ်ဂံၢ်ဆူၣ်ပူၤန့ၣ် ဒံကွံာ်ဒံဖျိးသ့ဒ်သိးဖးဆါန့ၣ် အဝဲန့ၣ်မ့ၢ်ဝဲဒၣ်ယွၤအတၢ်အၢၣ်လီၤန့ၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်ခံခါတခါလၢ ဝံယၡါယၤဒုးသ့ၣ်နီၣ်ပှၤန့ၣ် အံၣ်စရ့လးသုးဧၢ, ပျံၤတၢ်တက့ၢ်. ယွၤမ့ၢ်ပှၤလၢအမၤဆူၣ်နၤ, မၤဆူၣ်ထီကလဲာ် ဆူတၢ်လီၤပြံလီၤပြါအသိးန့ၣ် ပပှၤကလုာ်သ့ၣ်ဧၢ, အခဲအံၤဒုးဝဲပဂီၢ်တၢ်လီၤပျံၤလီၤ. ဘၣ်ဆၣ်သနာ်က့ ယွၤအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲးလီၤ. ပျံၤတၢ်တဂ့ၤ. ယွၤမ့ၢ်ပှၤလၢအဒုးဆူၣ်နၤသ့, ဘၣ်ဆၣ်သနာ်က့ လိၣ်လၢပကတူၢ်လိာ်က့ၤအီၤ, ပကစူၢ်က့ၤနာ်က့ၤအီၤန့ၣ် အဝဲတၢ်ဂ့ၢ်ခံခါတခါလီၤ. တၢ်ဂ့ၢ်သၢခါတခါဒီးအကတၢၢ်တခါန့ၣ် ပျံၤတၢ်တဂ့ၤ, နတၢ်လိၣ်န့ၣ် ယွၤကကျဲၤတၢ်ခဲလၢာ်လီၤ. ယွၤကကျဲၤတၢ်ခဲလၢာ်. လၢယၡါယၤအပူၤဒုး တကွဲးဃာ်ပျံၤတၢ်တဂ့ၤဘၣ်, ဘၣ်ဆၣ်သနာ်က့ ယထၢနုာ်အါထီၣ်က့ၤန့ၣ်လီၤ. 17 တုၤ 19, ယအဲၣ်ဒိးဖးဖျါနီၤ 20 လီၤ. ပှၤဘၣ်ဒါဘၣ်ဖှီၣ်ပှၤဖှီၣ်ဖိယာ်ဖိန့ၣ် ဃုထံၣ်ဒီးတအိၣ်ဘၣ်. အပျ့ၤဃ့ထီဝဲ, ဒီးတၢ်သူအသးလၢထံလီၤ. ယၤယွၤအံၤ, ယကနၣ်နကလုၢ်, ယဲဒၣ်အံၣ်စရ့လး, ယတလၢသဒၣ်ဘၣ်အီၤဘၣ်. 18, ယကအိးထီၣ်ထံကျိလၢကစၢၢ်ပျီလိၤ, ဒီးထံထီၣ်ပၢၢ်လၢကစၢၢ်ကဆူးအသးကံၢ်အပူၤ, ဒီးယကပာ်ပှၤမုၣ်ကနၢလၢထံနိၣ်အပူၤ, ဒီးပှၤဟီၣ်ခိၣ်, ဒီးဟီၣ်ခိၣ်ဃ့န့ၢ်လၢထံထီၣ်ပၢၢ်တဖၣ်လီၤ. 19, ဒီးယကသူၣ်သ့ၣ်ဆိးအ့ရ့ၣ်, ဒီးသ့ၣ်ဖှဲၡံတၢ်, ဒီးသမ့ဟးဒၣ်, ဒီးသ့ၣ်စၤယ့အမံၤတဖၣ်လၢပှၤမုၢ်ကနၢလီၤ. ဒီးလၢမံခိၣ်သိလၣ်န့ၣ် ယကပာ်သ့ၣ်ဆိ သ့ၣ်ထိးအီၤ, ဒီးသ့ၣ်ဆိတအၤၡူၢ်တပူၤဃီ, ဒ်သိးကထံၣ်တၢ်, ဒီးသ့ၣ်ညါဝဲ, ဒီးဆိကမိၣ်ဝဲလၢအသး, ဒီးနၢ်ပၢၢ်တပူၤဃီလၢယွၤအစုမၤတၢ်န့ၣ်, ဒီးအံၣ်စရ့လးအတၢ်စီဆှံတဂၤတ့လီၤဝဲလီၤ. ဖဲအံၤန့ၣ် ပကထံၣ်ဘၣ်တၢ်ဂ့ၢ်အခိၣ်သ့ၣ်ခံခါ, တၢတခါန့ၣ် ထံ, ခံခါတခါန့ၣ် သ့ၣ်. အဝဲန့ၣ် အံၣ်စရ့လးဖိသ့ၣ်တဖၣ်န့ၣ် နၢ်ပၢၢ်လီၤတံၢ်လီၤဆဲးလီၤ. ပှၤလဲၤတၢ်လၢမဲာ်မုၢ်ခိၣ်တဂၤအဂီၢ်န့ၣ် တၢ်လိၣ်အကါဒိၣ်ကတၢၢ်န့ၣ် ထံ, သ့ၣ်လၢအမ့ၢ်တၢ်ကဒု, ဒ်သိးကတြီဆၢတၢ်ကူၣ်အဂီၢ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤပတၢ်အိၣ်မူစ့ၢ်ကီး အခဲအံၤဒ်သိးပဟးတၢ်လၢမဲာ်မုၢ်ခိၣ်လီၤ. ပလိၣ်ဘၣ်ထံလၢတၢ်အီၣ်တၢ်အီ, တၢ်အီၣ်ကူၣ်အီပှဲၤ, ပလိၣ်ဘၣ်သ့ၣ်လၢပတၢ်အိၣ်ကဒု ပတၢ်အိၣ်ဘှံးအလီၢ်န့ၣ်လီၤ. အဝဲန့ၣ်အဃိန့ၣ် ဖဲအံၤကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲးလီၤ. တဲဝဲဒၣ်, ပျံၤတၢ်တဂ့ၤ, နတၢ်လိၣ်န့ၣ် ယွၤကကျဲၤ, လၢမဲာ်မုၢ်ခိၣ်န့ၣ် အဝဲကကတဲာ်ကတီၤန့ၢ်ထံ, ဒီးလၢမဲာ်မုၢ်ခိၣ်န့ၣ် မုၢ်က ပမ့ၢ်ကွၢ်န့ၣ် သ့ၣ်သ့ၣ်တဖၣ်, သ့ၣ်န့ၣ် တဲဝဲဒၣ် သ့ၣ်စရိအ့ရံၤ, သ့ၣ်ဖှ့ၡံသၣ်, ဒီးသ့ၣ်တမ့ၢ်ဖဒၣ်, သ့ၣ်စၤယံအမံၤတဖၣ် သ့ၣ်ဆိ, သ့ၣ်တဖၣ်လၢမုၢ်ကယွၤယၢထီၣ်ဝဲတဖၣ်န့ၣ်, သ့ၣ်တဖၣ်တမ့ၢ်လၢပကအီၣ်အသၣ်အဂီၢ်ဘၣ်. သ့ၣ်တဖၣ်လၢတၢ်ကဒုအဂီၢ်. အခီပညီန့ၣ် ယွၤကကတီၤန့ၢ် သုသ့ၣ်တဖၣ်, ပဝဲသ့ၣ်တဖၣ်အဂီၢ်, အံၣ်စရ့လးဖိသ့ၣ်တဖၣ်အဂီၢ် လၢတၢ်ကဒုလၢပလိၣ်ဘၣ်အဆၢကတီၢ်စ့ၢ်ကီးန့ၣ်လီၤ. တၢ်အီၣ်တၢ်အီလၢအမ့ၢ်ထံ, ဒီးတၢ်ကဒုအလီၢ်သ့ၣ်, သ့ၣ်မုၢ်ဖးဒိၣ်သ့ၣ်တဖၣ် လၢမဲာ်မုၢ်ခံန့ၣ် ယွၤကကတီၤဝဲဒၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် ယွၤအတၢ်အၢၣ်လီၤအီလီၤ လီၤတံၢ်လီၤဆဲးန့ၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်သၢခါတခါလၢနံၣ်သီလါသီ ပအဲၣ်ဒိးမၤလိန့ၣ်တဲဝဲဒၣ်, ပျံၤတၢ်တဂ့ၤ, နကလဲၤဒံးတၢ်ခါဆူမဲာ်ညါအဂီၢ်န့ၣ် ယွၤအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး, တၢ်ကကတီၤန့ၢ်ထံလၢတၢ်လိၣ်မိၢ်ပှၢ်လၢတၢ်အီၣ်တၢ်အီ ဒီးတၢ်ဒီသဒၢလၢသ့ၣ် လၢမဲာ်မုၢ်ခိၣ် ယွၤကကတီၤတၢ်စ့ၢ်ကီးန့ၣ်လီၤ. ပျံၤတၢ်တဂ့ၤ, ယွၤကတဲာ်ကတီၤ, ယွၤအိၣ်ဒီးတၢ်ကျဲတဖၣ်ခဲလၢာ်လၢပဂီၢ်န့ၣ် အဝဲန့ၣ် မ့ၢ်ဝံယၡါယၤအတၢ်ဟ့ၣ်ဂံၢ်ဟ့ၣ်ဘါဆူကီၢ်လၢအမ့ၢ်အံၣ်စရ့လးန့ၣ်လီၤ. အဝဲန့ၣ်အဃိန့ၣ် မုၢ်ဂီၤဒီးနၣ်ရံၣ်အံၤ ပမ့ၢ်ကွၢ်ဃီတုၤခွံန့ၣ် ဝံယၡါယၤတဲဝဲဒၣ်, ယတလဲၤတဒၣ်နၤဘၣ်, ယတညိကွံာ်နၤဘၣ်. ယတညိကွံာ်နၤဘၣ်န့ၣ် အိၣ်ဒီးကျဲသၢဘိ, တဲဝဲဒၣ် ယတညိကွံာ်နၤဘၣ်, မ့ၢ်အဂ့ၢ်ဒ်လဲၣ်. ပျံၤတၢ်တဂ့ၤ, ယလဲၤတ့ၢ်တၢ်ဒီးသု. ခံခါတခါ, ပျံၤတၢ်တဂ့ၤ, ယမ့ၢ်ပှၤတဂၤလၢအမၤဆူၣ်နၤသ့, မၤဆူၣ်ထီကလဲာ်ဆူ တၢ်လီၢ်ကလဲကွံာ်ခဲလၢာ်. သၢခါတခါဒီးတက့ၢ်တခါ, ပျံၤတၢ်တဂ့ၤ, နတၢ်လိၣ်ခဲလၢာ်န့ၣ် ယမ့ၢ်ယွၤလၢအကျဲတၢ်, ယမ့ၢ်ယွၤလၢအကျဲတၢ်န့ၣ် မ်နသ့ၣ်ညါတက့ၢ်. အဝဲအံၤဒုးမ့ၢ်ဝဲဒၣ်ဝံယၡါယၤဒုးဒုးသ့ၣ်နီၣ်ပှၤ, အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလီၤ. ပဝဲပပၢ်အီၤ ပလိၣ်တၢ်မနုၤလဲၣ်. တၢတခါန့ၣ် ပကမ့ၢ်ပှၤသ့ၣ်တဖၣ်လၢ အသ့ၣ်ညါလီၤက့ၤ ပမ့ၢ်ယွၤအခ့အပှၤ, ပကသ့ၣ်ညါက့ၤ ပမ့ၢ်ယွၤမ့ၢ်ပှၤတဂၤလၢအလဲၤတ့ၢ်တၢ်ဒီးပှၤ, ယွၤမ့ၢ်ပှၤလၢအမၤဆူၣ်ပှၤ, ယွၤမ့ၢ်ကစၢ်တဂၤလၢအကတဲာ်ကတီၤပတၢ်လိၣ်အသိးန့ၣ်, ပကမ့ၢ်ပှၤသ့ၣ်တဖၣ်လၢ အနာ်အီၤ, အတူၢ်လိာ်အီၤ ယွၤအတၢ်မၤ, ဒီးကပလၢၢ်ဘၣ်ဒ်သိး ဝံယၡါယၤ ဟ့ၣ်ဂံၢ်ဟ့ၣ်ဘါအသိးန့ၣ်, မ့ၢ်တၢ်ကတိၤနၢ်ဟူယွၤအကလုၢ်ကထါလီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤန့ၣ်တက့ၢ်. တၢ်ဘျုး.